Hello မ့ၢ်သးကိၢ်ဘၢဂၤလဲၣ်, ဘဲမးနီၤ, အံၤကိၢ်ဘၢ, ကိၢ်တၢ်လၢ်ဘၣ်ကိးဝဲဒၣ် okay, ဝဲနၤမ့ၢ်အိၣ်န့ၣ်ဟဲနီၤ, တဂီၤညါအံၤတဲဝဲဒၣ်မ့ၢ် ဘဲဘဲလၢ်လၢ်ဆးဆးဝံၤမးနီၤ, ဘၣ်ပျးလီၤသုနီၤ, ပျးလီၤသုတၢ်, good job, yummy yummy, good, ဘဲမးနီၤ, ကွၢ်စၢ်ဝဲနီၤ, ကလိကဲဧါနီၤ, အံၤ နကွၢ်အံၤ so yummy yummy, အံၤ အကိးနူၢ်ဃီသၣ်နီၤ, ဘဲမးနီၤ ဘဲမး ဘျီအိၣ်ဒံးလၢတခါနီၤ, ပျးနၤလၢခါ အါလါလါလါဆူ, လၢခါမ့ၢ်ဘဲမးဒံးစ့နီၤ, oh wow, ဘဲမးဒံးစ့ ဘဲမးလၢခါနီၤ ပှၤဟၢကဒီးဝဲလၢခါနီၤ, oh wow, ဘဲမးလီၤလၢခါနီၤ, မ်န့ၣ်ပှၤဂဲၤထီၣ်အီၣ်ဒံး, so yummy, good job, ဘဲမး ဒီပုၢ်ဒီဝဲၢ်သ့ၣ်ဧၢ, အံၤကွၢ်နကွၢ်နၢ်ထီၣ်ယၤအံၤ, ဘဲမး, oh wow, good job, bye bye.